ကဲကဲ, ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ် တံၤဖိသကိးဖိ, ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိတယုၢ်နီၤ. တၢ်ကစီၣ်လၢအမ့ၢ်ဝဲ KNU မူတီၤကီၢ်ရ့ၣ်သုးက့ယဲၢ်တၢ်ပၢပူၤ ပယီၤသုးအပှၤလၢအကအိၣ်ဝဲ 2000 ဘျဲၣ် လၢအဟဲထီၣ်မၤဝဲ တၢ်ဟူးတၢ်ဂဲၤတၢ်ဒုးတၢ်ယၤတဖၣ်ခဲအံၤ ဟဲထီၣ်ဝဲဒၣ်တုၤလၢဖးလိတၢ်လီၢ်လံဒီး တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးလၢ KNLA ဒီးသုးပာ်ဖှိၣ်ဖိသ့ၣ်တဖၣ်အဘၢၣ်စၢၤဒီးပယီၤသုးတဖၣ်အဘၢၣ်စၢၤအဃိ, ခဲအံၤတၢ်ဒုးဆူၣ်ဝဲဒၣ်ကိးမုၢ်နံၤဒဲးအဂ့ၢ် KNLA ပှၤဘၣ်မူဘၣ်ဒါလၢအအိၣ်လၢတၢ်မဲာ်ညါဖိဖဲန့ၣ်တဂၤ စံးဝဲဒၣ်အဂ့ၢ်အတၢ်ကစီၣ်ဖိန့ၣ်လီၤ. ဒီပုၢ်ဒီဝဲၢ်, ဒ်ပသ့ၣ်ညါဘၣ်နီၤ နၢ်ဟူဘၣ်အသိးန့ၣ်နီၤ ခဲအံၤ သုးမီၤစိရိၤအပှၤနီၤ အသုးဂံၢ်ဘါ လၢကအိၣ်ဝဲအဂၤ 2000 ဘျဲၣ် သုးကျိၤပာ်ဖှိၣ်တဖၣ်အံၤနီၤ ဟဲထီၣ်ဝဲဒၣ်ဆူဖၣ်ပူၣ်ဒီး တၢ်ဒုးဆူၣ်ဝဲဒၣ်ကိးမုၢ်နံၤဒဲးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးပှၤသ့ၣ်တဖၣ်အံၤ ခဲအံၤန့ၣ် အဝဲသ့ၣ်တဖၣ်န့ၣ် ဟဲထီၣ်ဝဲဒၣ်တုၤဝဲဒၣ်လၢကျဲတီၤ လၢမ့ၢ်ဝဲတၢ်လီၢ်လၢ ဖးလိလ့ ဒီးပှၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီး အိၣ်ဝဲဒၣ်နီၤ တုၤထီၣ်ဝဲဒၣ်ဖဲန့ၣ်န့ၣ် ကအိၣ်န့ၢ်လၢခံနွံဘျဲၣ်သၢနွံလံ, ဘၣ်ဆၣ်ဒီးထီၣ်ဝဲဆူညါတန့ၢ်ဘၣ်ဒီး ခီဖျိလၢ KNLA ပှၤသ့ၣ်တဖၣ်ကဝီၤတံၢ်ဒီးခိးခးအီၤကိးမုၢ်နံၤဒဲးအဃိ တၢ်ဒုးကဲထီၣ်ဝဲဒၣ်ကိးနံၤဒဲးဒီး တၢ်ဒုးကဲထီၣ်ဝဲဒၣ်နီၤ ဒီးတၢ်ဒုးဆူၣ်ဝဲဒၣ်ကိးမုၢ်နံၤဒဲးအဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤ တဲဝဲဒၣ်န့ၣ်လီၤ. KNU မူတြီၤကီၢ်ရ့ၣ်နီၤ သုးက့ယဲၢ်ဟီၣ်ကဝီၤအပူၤန့ၣ် စးထီၣ်ဖဲလါမ့ၤ 5 သီအနံၤ သုးမီၤစိရိၤအဂံၢ်ဘါနီၤ လၢအအိၣ်နီၤ ကဘၣ်ဝဲနီၤ 2000 ဘျဲၣ်ဘျဲၣ် သုးကျိၤပာ်ဖှိၣ်အံၤန့ၣ် ဟဲထီၣ်ဝဲဒၣ်ဆူဖၣ်ပူၣ်ဒီးသုးမီၤစိရိၤ တကးဒံးဘၣ် အဝဲအသုးကျိၤဃုာ်ဒီးနီၤ ပိာ်မီၤစံၤတီခိၣ်ရိၣ်မဲဝဲလၢအဝဲအမ့ၢ်ဝဲဒၣ် BGF အသုးနီၣ်ဂံၢ် 1014 သုးကရၢဒီး ပိာ်ဘံၣ်တီခိၣ်ရိၣ်မဲဝဲနီၤ DKBA သုးဖိတဖၣ်ဒီး KNLA တီခိၣ်ရိၣ်မဲတၢ်ပၢၢ်ဆၢသုးဖိတဖၣ်အဘၢၣ်စၢၤန့ၣ် တခဲအံၤ တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးဒီး ကိးမုၢ်နံၤဒဲးန့ၣ် တၢ်ဒုးဆူၣ်ဝဲဒၣ်အဂ့ၢ်န့ၣ် KNLA နီၤ လီၢ်ကဝီၤ ပှၤဘၣ်မူဘၣ်ဒါလၢအအိၣ်လၢတၢ်မဲာ်ညါလိၤလိၤတဂၤစံးဝဲဒၣ်န့ၣ်လီၤ. သုးမီၤစိရိၤသုးပာ်ဖှိၣ်လၢအသုးကျိၤဟဲထီၣ်ဝဲဒၣ်အံၤန့ၣ် KNLA ဒီးတၢ်ပၢၢ်ဆၢသုးဖိတဖၣ် တြီဃာ်ဒုးဝဲသ့ၣ်လၢကျဲအဃိန့ၣ် သုးမီၤစိရိၤတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး အိၣ်ဝဲဒၣ်အါမးဒီးနီၤ သုးဖိလၢဘၣ်ဒိဘၣ်ထံးတဖၣ် ဘၣ်တၢ်က့ၤစိာ်လီၤအီၤလၢသိလ့ၣ်တဖၣ်အိၣ်ဝဲဒၣ်အဂ့ၢ်န့ၣ် လီၢ်ကဝီၤ ပှၤလၢအအိၣ်ဘူးဖဲန့ၣ်တဖၣ်နီၤ လီၢ်ကဝီၤကမျၢၢ်ဖိလၢအအိၣ်ဘူးဖဲန့ၣ်တဖၣ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒီး သုးမီၤစိရိၤသုးကျိၤတဖၣ်နီၤ လၢကထီၣ်ဝဲဒၣ်ဆူမဲာ်ညါအဂီၢ် ဘၣ်တၢ်ခးအီၤဒီးနီၤ တကးဒံးဘၣ်အပှၤသ့ၣ်တဖၣ် ခးဆၢလီၤအီၤလၢကျိဖးဒိၣ်တြိဒီးကဘီယူၤအိၣ်ဝဲဒၣ်တပံၤဃီန့ၣ်လီၤ. သုးမီၤစိရိၤအသုးကျိၤတဖၣ် ကထီၣ်ဝဲဒၣ်ဆူညါတၢ်လီၢ်အဂၤတတီၤအဂီၢ်န့ၣ် ဘၣ်တၢ်ခးဆၢအီၤလၢဟီၣ်ခိၣ်လိၤတကပၤမ့ၢ်ဂ့ၤနီၤ လၢကလံၤကျါ တၢ်ဟူးတၢ်ဂဲၤတကပၤမ့ၢ်ဂ့ၤ လၢသၢသီအတီၢ်ပူၤဒီး ဟဲထီၣ်ဝဲဒၣ်ဆူညါ ဆူမဲာ်ညါနီၤ ဒီးမ့ၢ်ဟဲထီၣ်ဝဲဒၣ်ဒီး တၢ်ပၢၢ်ဆၢသုးပာ်ဖှိၣ် KNLA ပှၤသ့ၣ်တဖၣ်ကဝီၤဒုးအီၤအဃိန့ၣ် အသုးကျိၤတဖၣ် ဘၣ်ဒိဘၣ်ထံးနးဒီးတၢ်သံတၢ်ပှၢ်ဒီး က့ၤလီၤကဒါက့ၤဝဲ လီၢ်ခံအဂ့ၢ် KNLA ပှၤဘၣ်မူဘၣ်ဒါလၢအိၣ်လၢတၢ်မဲာ်ညါလိၤလိၤတဂၤ တဲဝဲဒၣ်န့ၣ်လီၤ. သုးမီၤစိရိၤသုးတဖၣ် ဟဲထီၣ်ဝဲဒၣ်လၢဖးလိလ့တၢ်လီၢ်အိၣ်ဝဲဒၣ်နီၤ ကန့ၢ်လၢခံနွံဘျဲၣ်ဘျဲၣ်ဘူးလၢသၢနွံလံ ဘၣ်ဆၣ်န့ၣ် ထီၣ်ဝဲဒၣ်ဆူမဲာ်ညါတန့ၢ်ဒံးဘၣ်န့ၣ်လီၤ. ဒီးအဝဲသ့ၣ် ထီၣ်ဝဲဒၣ်ဆူမဲာ်ညါတန့ၢ်ဒံးဘၣ် ဒီးအဝဲသ့ၣ်န့ၣ် ဒီးအဝဲသ့ၣ်တဖၣ်န့ၣ်နီၤ ကတုၤဆူဖၣ်ပူၣ်အဂီၢ် ယံာ်ဝဲ ဒ်ဒီးနီၤ လၢကျဲခီဖျိလၢတၢ်ပၢၢ်ဆၢသုးတဖၣ် ခိးခးဒုးအီၤအဃိ တၢ်သံတၢ်ပှၢ်အါမးဒီး သုးမီၤစိရိၤသုးဖိလၢ အဟဲထီၣ်သ့ၣ်တဖၣ် စ့ၣ်မှံဟးဖျိးနီၤ ဃ့ၢ်ဖျိးကွံာ်ဝဲတဖၣ်စ့ၢ်ကီးအိၣ်ဝဲဒၣ်အါမးအဂ့ၢ်န့ၣ်နီၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒ်သိးဖၣ်ပူၣ်သုးကလၢၤသုတလီၤတဂ့ၤအဂီၢ် မ့ၢ်ဝဲဒၣ် တၢ်အရ့ဒိၣ်ကတၢၢ်လၢသုးမီၤစိရိၤအဂီၢ်ဒီး ဒ်သိးကက့ၤမၤန့ၢ်က့ၤဝဲဒၣ် သုးကလၢၤ ဟီၣ်ကဝီၤလၢဘၣ်ပျၢ်ကွံာ်ဝဲတဖၣ်အဂီၢ် သုးမီၤစိရိၤဂုာ်ကျဲးစၢးဝဲဒၣ် ဆူၣ်ဆူၣ်ကလဲာ်အဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤ. သုးမီၤစိရိၤတဖၣ်အံၤ ဂုာ်ကျဲးစၢးဝဲဒၣ်သပှၢ်ပှၢ်ဃုာ်ဒီး အသုးမၤစၢၤတဖၣ်, ဒီးသုးမၤစၢၤတဖၣ်မ့ၢ်တတုၤဘၣ်ဒီး ဘၣ်ယိၣ်ဝဲဒၣ်လၢ အသုးဖိတဖၣ် ကဟ့ၣ်လီၤကွံာ်အသးအဃိန့ၣ် ဟဲထီၣ်ဝဲဒၣ်လၢသုးဂံၢ်ဘါအအါအဂီၢ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါဖဲန့ၣ်တဂၤစံးဝဲဒၣ်န့ၣ်လီၤ. KNU မုၢ်တြီၤကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤ သုးမီၤစိရိၤ သုးပာ်ဖှိၣ်သုးကျိၤလၢဟဲထီၣ်တဖၣ်အံၤ ဃုဝဲဒၣ်ကလံၤကျါတၢ်ဒုးနီၤ ဒီး ဟဲထီၣ်ဝဲဒၣ်ဆူၣ်ဆူၣ်ဘၣ်ဆၣ် ဒီးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တဖၣ်အဃိဒီး တတုၤဝဲဒၣ်ဒ်ဆူအတၢ်တိာ်လၢကလဲၤထီၣ်ဝဲဆူဖၣ်ပူၣ်အံၤန့ၣ် တတုၤဝဲဒံးဘၣ်အဂ့ၢ်န့ၣ် သ့ၣ်ညါဘၣ်အီၤန့ၣ်လီၤ. ဒီးခဲအံၤဆၢကတီၢ် လၢကျဲဒီတဘိနီၤ ထီၣ်ဆူကတၢၢ်တ့ၢ်လၢဖးလိတၢ်လီၢ်ခိၣ်ဃၢၤန့ၣ်ခဲအံၤ ခီဖျိလၢ KNLA ဒီးသုးပာ်ဖှိၣ်ဖိသ့ၣ်တဖၣ် ကဝီၤဝဲသ့ၣ် ဒီးခိးခးဝဲသ့ၣ်လၢကျဲကိးနံၤဒဲးဃၣ်ဃၣ်အဃိ တၢ်ဒုးန့ၣ်အိၣ်ဝဲဒၣ်ကိးမုၢ်နံၤဒဲးဒီး တၢ်ဒုးဆူၣ်ဝဲဒၣ်ကိးမုၢ်နံၤဒဲးအဂ့ၢ်န့ၣ် KNLA ဖဲအအိၣ်ဖဲတၢ်မဲာ်ညါနီၤ ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ ဘၣ်ဃးဒီးတၢ်ကစီၣ်ဖိတယုၢ်ဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.